နၤလၢအဂ့ၤ တမူတကိးသ့ၣ်တဖၣ်နီၤ, တဟါညါအံၤ တနၤညါအံၤ ယကဟဲပာ်ဖျါထီၣ်ပှၤလၢဆှၢဃီၤတၢ်မၤဘူၣ်မၤတီၢ်သ့ၣ်တဖၣ်အမံၤန့ၣ်လီၤ. ပှၤတိခိၣ်တဂၤလၢဆှၢဃီၤတၢ်မၤဘူၣ်န့ၣ် အသူဝဲဒၣ် Facebook မံၤလၢဆၢလါနီၤ, ဆၢလါန့ၣ် အဝဲဒၣ်အိၣ်ဝဲဒၣ်ဝ့ၢ်န့ၣ်လၢ Green Forest နီၤ, လၢ state တခီန့ၣ် Arkansas ကီၢ်အမဲရကၤ, အဝဲဆှၢဃီၤဝဲဒၣ်စ့ခဲလၢာ်လၢစ့ယိၤန့ၣ် 12,536 ဘး ဒီး 20 စတၢ်နီၤ, 12,536 ဘးဒီး 20 စတၢ်, 20 စတၢ်ခါန့ၣ် ပှၤတဟ့ၣ်ယၤဘၣ်, အဃိသတးဒီး ယဒိးန့ၢ်ဘၣ်စ့ထဲ 12,536 ဘးန့ၣ်လီၤ. ဒီးအဝဲဒၣ်မၢလီၤဃာ်ယၤလၢစ့န့ၣ် မ့ၢ်မၤစၢၤဝဲဒၣ်ပှၤဖှီၣ်ပှၤနးခဲလၢာ်န့ၣ် ဒီးလွံၢ်ဖျၢၣ်, လွံၢ်ဖျၢၣ်န့ၣ်ဒီး တဖျၢၣ် 2,500 ခီပညီလီၤလၢဝဲဒၣ်စ့ 10,000 တီတီနီၤ, စ့န့ၣ်လီၤလၢဝဲဒၣ် 10,000 လၢမၤစၢၤပှၤဖှီၣ်ပှၤနး ပှၤမုၣ်ကမဲဖိၣ်ဃဲသ့ၣ်တဖၣ်န့ၣ် ဒီးလွံၢ်ဖျၢၣ်, ဒီးအစ့န့ၣ်အိၣ်ပိၢ်က့ၤဝဲဒၣ် 2,536 ဘးန့ၣ် အဝဲဒၣ်ဟ့ၣ်လီၤယၤနီၤ လၢသိပှ့ၤချါပှ့ၤ လၢတၢ်ဟးထီၣ်ဟးလီၤအဂီၢ်န့ၣ်လီၤ. အဃိသတးဒီးအဝဲအံၤန့ၣ် မ့ၢ်ပှၤသူၣ်ဂ့ၤသးဝါတိခိၣ်တဂၤလၢအဆှၢဃီၤတၢ်မၤဘူၣ်လၢတနံၤညါအံၤန့ၣ်လီၤ. ဆၢလါ အိၣ်ဝဲဒၣ်လၢ Green Forest Arkansas ကီၢ်အမဲရကၤန့ၣ်လီၤ. တၢ်ဘျုးဒိၣ်မး. ဒီးခံဂၤတဂၤန့ၣ် အသူဝဲဒၣ် Facebook မံၤလၢ လ့စ့, လ့စ့န့ၣ် အဝဲဒၣ် အိၣ်ဝဲဒၣ်တၢ်လီၢ်န့ၣ်လၢ Wisconsin နီၤ, Wisconsin လၢ ကီၢ်အမဲရကၤ, Wisconsin လၢကီၢ်အမဲရကၤ အဝဲဒၣ်ဆှၢဃီၤဝဲဒၣ်စ့န့ၣ် ခဲလၢာ်န့ၣ်လၢစ့ယိၤန့ၣ် 39,001 ဘးဒီး 51 စတၢ်, 51 စတၢ်ခါန့ၣ် ပှၤတဟ့ၣ်ယၤဘၣ်, အဃိသတးဒီးန့ၣ် စ့န့ၣ်ဒိးန့ၢ်ဘၣ်ဝဲဒၣ်ထဲ 39,001 ဘး, 39,001 ဘး, အဝဲဒၣ်စ့ 39,001 ဘးအံၤန့ၣ် ဆှၢသကိးဝဲဒၣ်ဒီးအပၢ်ဒီးအဒီပုၢ်ဝဲၢ် တိခိၣ်တဂၤပှၤဆှၢတၢ်မၤဘူၣ်အမံၤန့ၣ် အဝဲဒၣ်လၢဟ့ၣ်လီၤတၢ်န့ၣ် တံသူနါ, တံသူနါန့ၣ် မၤစၢၤဝဲဒၣ်တမၢလၢ US dollar, ခံဂၤတဂၤန့ၣ် လ့ဒိၣ်ဝါ မၤစၢၤဝဲဒၣ်သၢပီၢ်လၢ US dollar, သၢဂၤတဂၤန့ၣ် လ့ဒိၣ်စ့ မၤစၢၤဝဲဒၣ်တပီၢ်လၢ US dollar, ပာ်ဖှိၣ်န့ၣ် တမၢလွံၢ်ပီၢ် ဝံသးစူၤ တမၢလွံၢ်ပီၢ်နီၤ လၢအမဲရကၤစ့န့ၣ်လီၤ. ဒီးအဝဲဒၣ်မၢလီၤဃာ်ယၤဒ်အံၤ စ့သ့ၣ်တဖၣ်န့ၣ် တဲဝဲဒၣ် မၢပှ့ၤဘုသးအတဲ 40 မၢမၤစၢၤလၢသူမှဲထၣ်အဂီၢ်, အဃိသတးဒီးလၢတၢ်လီၢ်လၢဘိၣ်ခ့လ့နီၤ လၢယလဲၤဟ့ၣ်လီၤဘုဘ့ၣ်ဘုသးဖဲန့ၣ်သ့ၣ်တဖၣ်န့ၣ်လီၤ. မၢမၤစၢၤဝဲဒၣ်အတဲ 40 အဃိသတးလီၤလၢဝဲဒၣ်စ့ 23,200, 23,200 ဒီးမ့ၢ်ဝံၤဘျီန့ၣ် မၢဟ့ၣ်လီၤချံသိပှ့ၤန့ၣ်သၢမၢ, ဟ့ၣ်လီၤချံသိန့ၣ်သၢမၢ, မ့ၢ်ဝံၤဘျီန့ၣ်ဒီး စ့န့ၣ် မၢပှ့ၤပဲဘီ မၢပှ့ၤသိ မၢပှ့ၤအဝဲညၣ်ဒၢအံသၣ်ဆိမိၣ်သ့ၣ်တဖၣ်န့ၣ် လီၤလၢဝဲဒၣ်စ့ 98,000 ပှ့ၤတဲဝဲ. အဃိသတးဒီးန့ၣ်ဒီး ယဆိကမိၣ်သးလၢယကဘၣ်လဲၤဃုပှ့ၤန့ၢ်အီၤ, မ့ၢ်အါမ့ၢ်အိၣ်တ့ၢ်ဒံးဒီး ယဆိကမိၣ်သးလၢယကဆီၣ်အါထီၣ်ဒီးလၢဘုသးဖဲန့ၣ်တတဲဧါခံတဲဧါသ့ၣ်သ့ၣ်, ယဆိကမိၣ်ကန့ၣ်မ့ၢ်နီၤ. ဒီးဝံၤဘျီန့ၣ် အစ့န့ၣ် အိၣ်တ့ၢ်က့ၤဝဲဒၣ် သၢမၢဒီးတဘးန့ၣ် အဝဲဒၣ်ဟ့ၣ်လီၤယၤ, သၢမၢတဘးန့ၣ် ဟ့ၣ်လီၤယၤလၢ တၢ်လဲၤတၢ်က့ၤအဂီၢ်န့ၣ်လီၤ. အဃိသတးဒီးအဝဲအံၤန့ၣ် ပစံးဘျုးဘၣ် ဒူၣ်ဖိထၢဖိတဒူၣ်အံၤနီၤ, ယဆိကမိၣ်သးလၢအဒီဖိပၢ်လီၤနီၤ, တံသူနါ ဒီးလ့ဒိၣ်ဝါ ဒီးလ့ဒိၣ်စ့ လၢအိၣ်ဝဲဒၣ်လၢ Wisconsin ဒိၣ်မးန့ၣ်လီၤ. ဆှၢဃီၤတၢ်မၤဘူၣ်န့ၣ် ပှၤယသးခုဒိၣ်မးလီၤ မ့ၢ်တဲလိၤလိၤနီၤ, အဝဲတဲယၤတပျၢ်ဃီလၢအတဲ 40 န့ၣ် ယကမၢကမၣ် ယတဲအီၤ မ့ၢ်နတဲလိာ်ကွဲတၢ်ဃီဧါ, တဲဝဲသးတဲတပှၢ်တၢၢ်, တဲတပှၢ်တၢၢ်ဒီးဆှၢဃီၤစ့တပှၢ်ကတၢၢ်က့လီၤ. ဒီးစ့န့ၣ် ယလဲၤထုးထီၣ်ဝံၤလံ အဃိသတးဒီးယသးခုဒိၣ်မး, စံးဘျုးစံးဖှိၣ်ဘၣ် တၢ်ဒီဖိပၢ်သၢဂၤအံၤဒိၣ်မးန့ၣ်လီၤ. မ့ၢ်တဲလိၤလိၤ, ဒီးယနာ်လၢကစၢ်ယွၤကဆိၣ်ဂ့ၤဆိၣ်ဝါက့ၤသု, ဒီးပှၤလၢအကတၢၢ်တဂၤတနံၤညါအံၤန့ၣ် အဝဲဒၣ်ဆှၢဃီၤဝဲဒၣ် တၢ်မၤဘူၣ်န့ၣ် အမံၤဝဲဒၣ်လၢ Jewel Dooley နီၤ, Jewel Dooley, တၢ်လၢ Jewel Dooley န့ၣ် အဝဲဒၣ်အိၣ်ဝဲဒၣ်လၢဝ့ၢ်န့ၣ် ပကိးလၢ Fort Wayne နီၤ လၢ Indiana လၢကီၢ်အမဲရကၤ, အဝဲဒၣ်ဆှၢဃီၤဝဲဒၣ်စ့ခဲလၢာ်နီၤ လၢစ့ယိၤန့ၣ် 57,040.28 စတၢၣ်, 57,040.28 စတၢၣ်, တၢ် 28 စတၢၣ်တခါန့ၣ် ပှၤဟ့ၣ်ယၤထဲ 25 စတၢၣ်လီၤ. အဃိသတးဒီးန့ၣ်ဒီး ယဒိးန့ၢ်ဘၣ်ဝဲဒၣ်စ့ 57,040.25 စတၢၣ်န့ၣ်လီၤ. အဝဲဒၣ်မၢလီၤဃာ်ယၤ Jewel န့ၣ် မၢလီၤဃာ်ယၤလၢ မၢဟ့ၣ်မၤစၢၤဝဲဒၣ်ပှၤမုၣ်ကမဲဖိၣ်ဃဲပှၤဖှီၣ်ပှၤနးအဂီၢ်န့ၣ် ဟုသးဒၢးတဖျၢၣ်အဂီၢ်, အခီပညီန့ၣ် 25,000, မ့ၢ်ဝံၤဘျီန့ၣ် စ့အိၣ်တ့ၢ်က့ၤ 25,000 န့ၣ် တဲဝဲဒၣ်မၢဟ့ၣ်မၤစၢၤဟုသးပှ့ၤ လၢသူမှဲထၣ်, လၢသူမှဲထၣ်အဟုသးပှ့ၤ, အဃိသတးဒီးန့ၣ် အစ့န့ၣ် အိၣ်ပိၢ်က့ၤဝဲဒၣ် 7,040.25 စတၢၣ်ဒံး, အဃိသတးဒီးတၢ် 7,040.25 စတၢၣ်န့ၣ် အဝဲဒၣ်ဟ့ၣ်လီၤယၤ, လၢတၢ်လဲၤတၢ်က့ၤသိပှ့ၤချါပှ့ၤအဂီၢ်န့ၣ်လီၤ. အဃိသတးဒီးအဝဲအံၤန့ၣ် မ့ၢ်ပှၤသူၣ်ဂ့ၤသးဝါသၢဒူၣ် လၢအဆှၢဃီၤတၢ်မၤဘူၣ်လၢတနံၤညါအံၤန့ၣ်လီၤ. အနီၢ်ကီၢ်န့ၣ်အိၣ်ဒံးတဒူၣ်ဒံး ဝဲဒၣ် တလဲၤဟံးဘၣ်စ့ဒံးဘၣ်. အခီပညီန့ၣ်ဒီး ပှၤလၢကဟ့ၣ်လီၤယၤစ့န့ၣ် တချုးဒံးစ့ဘၣ်. အဃိသတးဒီးန့ၣ် ပတထံၣ်လီၤဘၣ်သးဒံးဘၣ်. ခီဖျိလၢတဒိးန့ၢ်ဘၣ်စ့ဒံးဘၣ် အဃိသတးဒီး ယတပာ်ဖျါထီၣ်ဘၣ်အမံၤဒံးဘၣ်. အဃိသတးဒီးန့ၣ်ဒီး စ့လၢပန့ၢ်ဝဲဒၣ်လၢဘုသးပှ့ၤလၢ ပကလဲၤမၤစၢၤလၢသူမှဲထၣ်န့ၣ်ဒီး ပှၤမၤစၢၤတၢ်န့ၣ် ခဲခါအံၤန့ၣ် ဟဲဝဲနုာ်လီၤသၢဒူၣ်လံနီၤ. တိခိၣ်တဂၤန့ၣ် မံၤလၢအဲၣ်ကလုာ် မၤစၢၤဝဲဒၣ်တမၢယဲၢ်ပီၢ် ခံဒူၣ်တဒူၣ်န့ၣ်ဒီး မုၢ်ကီၢ်ဖဲယဖးဖျါသ့လီၤနီၤ တံသူနါ လ့ဒိၣ်ဝါ လ့ဒိၣ်စ့ မၤစၢၤဝဲဒၣ်ခံကလးသၢမၢခံပီၢ်, မ့ၢ်ဝံၤဘျီန့ၣ်ဒီး သၢဂၤ သၢဒူၣ်တဒူၣ်န့ၣ်ဒီး Jewel Duli မၤစၢၤဝဲဒၣ်ခံမၢယဲၢ်ပီၢ်, ပစ့န့ၣ် ဒိးန့ၢ်ဘၣ်ဝဲဒၣ်ခဲလၢာ်န့ၣ် ခံကလးနွံမၢဒီးခံပီၢ် လၢဘုသးပှ့ၤ န့ၢ်ဝဲဒၣ်အထၢၣ် 40 ဘျဲၣ်အဂီၢ်လံ, 40 ဘျဲၣ်လံ. အဃိသတးဒီးစံးဘျုးစံးဖှိၣ်ဘၣ်သုကိးဂၤဒိၣ်မးန့ၣ်လီၤ. ဒီးမ့မ့ၢ်ကဒီးလၢပှၤဖှီၣ်ပှၤနးအဒၢးန့ၣ် ဖဲမုၢ်ကၢၤန့ၣ် အဝဲဒၣ် Jewel Duli မၤစၢၤဝဲဒၣ်ဒၢးတဖျၢၣ်, မ့ၢ်ဝံၤဘျီန့ၣ်ဒီး အဝဲဒၣ်ဆၢလါန့ၣ် မၤစၢၤဝဲဒၣ်ဒီးလွံၢ်ဖျၢၣ် ကဲဝဲဒၣ်ယဲၢ်ဖျၢၣ်, ဒီးပန့ၢ်ဃုဖျၢၣ်, ဃုဖျၢၣ်န့ၣ် န့ၢ်ဝဲဒၣ်လၢမဟါတဂၤဃီလၢအဝဲဒၣ် ဆှၢဃီၤဝဲဒၣ်ပှၤသုးဖိအတၢ်မၤဘူၣ်မၤတီၢ်သ့ၣ်တဖၣ်န့ၣ် အစ့န့ၣ်အိၣ်တ့ၢ်က့ၤဝဲဒၣ်ဖဲန့ၣ်န့ၣ် ခံမၢယဲၢ်ပီၢ်ဒံး. အဃိသတးဒီးန့ၣ်ဒီး ယတဲလၢခံမၢယဲၢ်ပီၢ်န့ၣ် မ့မ့ၢ်ကန့ၣ်ဒီး မၤစၢၤကဒါက့ၤ လၢပှၤဖှီၣ်ပှၤနးဒၢးတဖျၢၣ်အဂီၢ်, အဃိသတးဒီးအဝဲဒၣ်အၢၣ်လီၤယၤ ဂ့ၤဂ့ၤဘၣ်ဘၣ်န့ၣ်လီၤ. အဃိသတးဒီးန့ၣ်ဒီး ခဲခါအံၤန့ၣ်ဒီး စ့လၢပှၤဖှီၣ်ပှၤနးအဂီၢ်န့ၣ် န့ၢ်ဝဲဒၣ်ဒၢးဃုဖျၢၣ်, န့ၢ်ဝဲဒၣ်ဒၢးဃုဖျၢၣ်လံန့ၣ်လီၤ. တနံၤညါအံၤဒီး စံးဘျုးစံးဖှိၣ်ဘၣ်သုကိးနီၢ်ဂၤဒဲးလီၤ. မ့ၢ်တၢ်သးခုဒိၣ်မး ယဲဒၣ်နာ်က့ယသးခုဖးဒိၣ်ညါ လၢတၢ်မၤဘူၣ်မၤတီၢ်သ့ၣ်တဖၣ်န့ၣ် ဟဲနုာ်တကတၢၢ်တကတၢၢ်ဒံးဘၣ်. တၢ်မုၢ်ဂီၤခီန့ၣ် ယဂဲၤဆၢထၢၣ်န့ၣ်ပှၤ ယခိၣ်နူာ်စူၣ်တပှၢ်နီၤ ဒီးပှၤဆှၢဃီၤတၢ်မၤဘူၣ်အဂၤအါက့ၤဒီး တမူတကိးသ့ၣ်တဖၣ်ဒီးကတိၤတၢ်က့ၤ, အဃိသတးန့ၣ်ဒီး တမံၤဂ့ၤတလါဂ့ၤခီန့ၣ်ဒီး မ့ၢ်တၢ်သးခုလီၤ. စံးဘျုးစံးဖှိၣ်ဘၣ်သုကိးဂၤဒဲး လၢဆှၢဃီၤတၢ်မၤစၢၤလၢတနံၤညါအံၤဒိၣ်မးန့ၣ်လီၤ. တၢ်ဘျုးလီၤ.